Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, ဒီးတကတီၢ်အံၤဒ်န့ၣ် ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ, Saw Karen Storybook န့ၣ်. အဃိန့ၣ်ဒီး ယဟဲက့ၤတကတီၢ်အံၤ ယကတဲပျးန့ၢ်ကဒီးသု မုၢ်ယဲၢ်ဖဲ မုၢ်ယဲၢ်ဖဲ အကူးဒုးခံကိးတကိး. အဃိန့ၣ်ဒီး မ့မ့ၢ်လၢမုၢ်ယဲၢ်ဖဲအဂ့ၢ်အကျိၤ အကိးခံကိးတကိးန့ၣ်နီၤ, ဘၣ်တၢ်တဲ ဘၣ်တၢ်ကိး ဘၣ်တၢ်ယုၢ်အခိၣ်တီလၢ ကီၢ်ကၠီၣ်တဲၣ်ဒီးဝ့ၢ်ကံၢ်မဲ ကဲထီၣ်သးအဂ့ၢ်အကျိၤ, ကီၢ်ကၠီၣ်တဲၣ်ဒီးဝ့ၢ်ကံၢ်မဲ ကဲထီၣ်သးအဂ့ၢ်အကျိၤ. အဃိန့ၣ်ဒီး တချုးလၢပလဲၤလၢတၢ်တဲဒံးဘၣ်န့ၣ် ယသးအိၣ်ဘူးဘၣ်သ့ၣ်ညါ တဲပျးဒီပုၢ်ဒီဝဲၢ် ဘၣ်ဃးလၢတၢ်ဂ့ၢ်တၢ်ကျိၤတၢ်တဲလၢပှၤဆှၢန့ၢ်ယၤသ့ၣ်တဖၣ်ဒ်န့ၣ်, ယကနၣ်ဒ်သိးတစဲးဘၣ်ယၤခဲလၢာ်ဘၣ်. အဃိန့ၣ်ဒီး ယတဲက့ၤမ့ၢ်လီၤတိၢ်လီၤတဲာ်လီၤဖျဲးလီၤဟိ ကမူၤကမၣ်တလၢကၠီပှၤမိၢ်ဒီး ဝံသးစူၤလီၤ တလိၣ်သုဘၣ်ဟံးန့ၢ်ရ့ဘၣ်. ပာ်ကဲအီၤလၢတၢ်တဲဖိဒီးဝံၤလီၤ. အဃိန့ၣ်ဒီး ပကလဲၤလၢကီၢ်ကၠီၣ်တဲၣ်ဒီးဝ့ၢ်ကံၢ်မဲကဲထီၣ်သးအဂ့ၢ်အကျိၤလီၤ. ပှၤနတၢ်တဲဝဲလၢ နတချုးလၢပှၤကူပှၤကညီ လၢကညီကလုာ်ဒူၣ်သ့ၣ်တဖၣ်န့ၣ် ဟဲလီၤအိၣ်သူၣ်လီၤအသးလၢကီၢ်ပယီၤ ဒီးယိၤကီၢ်ဒံးဘၣ်န့ၣ် တၢ်တဲဝဲလၢအပူၤကွံာ် အနံၣ်တကထိတကထိဘျဲၣ်ဘျဲၣ်ဖဲ န1122 နံၣ် ဒီး 1134 နံၣ်အဘၢၣ်စၢၤဖဲန့ၣ်န့ၣ် တၢ်တဲဝဲမ့ၢ်ဘၣ်ဃးလၢပှၤကူပှၤကညီ ကလုာ်ဒၣ်အဂၤသ့ၣ်တဖၣ်န့ၣ် တဘျုးကလုာ်ဒူၣ်ညါ အအိၣ်ဝဲဒၣ်လၢသရူးကီၢ်လီၤ. အသုသ့ၣ်န့ၣ်အိၣ်သူၣ်လီၤဆီလီၤဝဲအသးလၢသရူးကီၢ်န့ၣ် တၢ်တဲဝဲဖဲန့ၣ် နီၢ်တရူးစီၤပၤဖဲန့ၣ်တဂၤန့ၣ် နဘၣ်တၢ်ကိးမံၤကိးသးလၢတရူးစီၤပၤန့ၣ် နကဲဝဲဒၣ်ဆီစံနီၤ, ပှၤယကိးမ့ၢ်ကမၣ်ဒီးဝံသးစူၤလီၤ. အဃိဒီးမ့ၢ်ဘၣ်ဃးလၢတရူးစီၤပၤတဂၤန့ၣ် ပှၤနပၢဝဲဒၣ်ဖဲန့ၣ်အစိၤန့ၣ် ပၢဆူၣ်ပၢကၠီတၢ် နီၢ်ဘၣ်ဃးလၢဟးမၢကဲကုၢ်အီၤတၢ်န့ၣ် ကယဲၢ်မ့ၢ်ကလုာ်ဒူၣ်လၢအထံအကီၢ်မ့ၢ်ဂ့ၤဒီး အကစၢ်ကလုာ်ဒၣ်လဲာ်န့ၣ် မၢကဲကုၢ်ထီၣ်ဘၢဝဲတၢ်စိတၢ်ကမီၤသ့ၣ်တဖၣ်န့ၣ် ခီဖျိလၢတၢ်အိၣ်ဝဲလၢအစုပူၤခဲလၢာ်အဃိန့ၣ်ဒီး တရူးစီၤပၤတဂၤန့ၣ် နဟံးန့ၢ်ဆူၣ်တၢ်စိတၢ်ကမီၤလီၤ. ဒီးပၢန့ၢ်ဆူၣ်တၢ်လူၤဖဲသးမၤဖဲအတၢ်လီၤ. အဃိန့ၣ်န့ၣ် မ့မ့ၢ်မးလၢပှၤကညီကလုာ်ဒူၣ်န့ၣ်န့ၣ် လၢအိၣ်ဝဲလၢတရူးကီၢ်ဒုးကဲဝဲဒၣ်ကလုာ်ဒူၣ်ဖးဒိၣ်တကလုာ်လၢအပှၤနီၣ်ဂံၢ်ဒုးဖးအါညါ အဃိန့ၣ်ဒီး ဘၣ်တၢ်ကၠီၣ်မၢကဲကုၢ်အီၤ, ဘၣ်တၢ်မၤနးမၤဖှီၣ်အီၤ, ဒီးဘၣ်တၢ်မၤဆူၣ်မၤကၠီလီၤ. ဘၣ်တၢ်မၤသံမၤဂီၤ အါအါကလဲာ်လီၤ. အဃိန့ၣ် ပှၤကညီကလုာ်ဒူၣ်သ့ၣ်တဖၣ်န့ၣ်န့ၣ် ဆိကမိၣ်ဒၣ်လၢအသးပူၤ နဘၣ်ဒီးပမ့ၢ်အိၣ်ဖဲန့ၣ်တရူးအကီၢ် အဃိန့ၣ်ဒုး တုၤလၢပဖိကၠိလံၤကၠိဒၣ်လဲာ်ဒုး ပတထံၣ်န့ၢ်တၢ်မုာ်တၢ်ခုၣ် ပတထံၣ်န့ၢ်ပလီၢ်ပကျဲဘၣ်. ပကဘၣ်ကဲပှၤကုၢ်ပှၤပှၤ ပကဘၣ်ကဲဒၣ်ပှၤတၢ်ဖံးတၢ်မၤ တနံၣ်ဝံၤတနံၣ် တစိၤဝံၤတစိၤ တကတၢၢ်နီတဘျီဘၣ်. အဃိန့ၣ်န့ၣ် တၢ်တဲဝဲပှၤကူပှၤကညီအါဂၤဖဲန့ၣ်အကျါန့ၣ် လၢပှၤဟံၣ်ခိၣ်ဟံၣ်ပှၢ်တရၢန့ၣ်သု တၢၣ်ပီၣ်တၢၣ်ပီလီၤဝဲအသးန့ၣ် အဝဲန့ၣ်န့ၣ် ပာ်လီၤဝဲသးလၢကဟးထီၣ်လၢတရူးကီၢ်န့ၣ် ဘျီန့ၣ်န့ၣ် တနီၤန့ၣ် လၢသူၣ်ဘၣ်သးလီသ့ၣ်တဖၣ်န့ၣ်ဒီး ထွဲထီၣ်ဝဲလၢတရူးကီၢ်န့ၣ် ထွဲထီၣ်ဝဲလၢတရူးကီၢ်န့ၣ် ပှၤ နသုသ့ၣ်န့ၣ်ထိလီၤဝဲအခိၣ်လၢ နတရူးကီၢ်ကလံၤထံးမုၢ်နုာ်တကပၤန့ၣ် အသုသ့ၣ်န့ၣ်ထိလီၤဝဲအခိၣ်န့ၣ် ပှၤနတၢ်တဲဝဲလဲၤလီၤဝဲဒၣ်န့ၣ် ပှၤကညီကလုာ်ဒူၣ်ဒုးပှၤ တစှၤလၢအဂၤက့ၤဘၣ်ဖးအါညါ ဘၣ်ဆၣ်သနာ်က့ဒုး ပှဲၤဂၤပှဲၤဆံးဒုး ပှၤတတဲပျဲယၤက့ၤဘၣ်. ဘၣ်ဆၣ်သနာ်က့န့ၣ် ခီဖျိလၢပှၤကူပှၤကညီသ့ၣ်တဖၣ်န့ၣ် အါတလၢအဃိ တဟးထီၣ်ဝဲတဘျီဃီန့ၣ် ဟးထီၣ်ဝဲတလၢာ်ဘၣ်, ဟးထီၣ်ဝဲတကၠီဘၣ်. အဃိန့ၣ် အသုသ့ၣ်န့ၣ် ဘၣ်ဟးထီၣ်ဝဲသၢဒူၣ်. အဃိန့ၣ် ဟးထီၣ်ဝဲသၢဒူၣ်န့ၣ် ဖဲတၢ်တဲတခါဒုးကဲဝဲဒၣ်ဖဲန့ၣ် အဟးထီၣ်ဝဲဒၣ်တၢတၢတဒူၣ်လီၤ. အဃိန့ၣ် ပှၤကညီလၢဟးထီၣ်ဝဲဒၣ်တၢတၢတဒူၣ်န့ၣ် နထိလီၤဝဲအခိၣ်လၢ နတရူးကီၢ် ကီၢ်ကလံၤထံးမုၢ်နုာ်တကပၤန့ၣ် အသုသ့ၣ်န့ၣ်ပှၤနၤလီၤ လီၤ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 ဝဲတၢ်န့ၣ် ပှၤဘၣ်ဒီးကတဘူၣ်သးနၤကြၢးတဘၣ်က့ၤအသု လီၤဝဲတၢ်န့ၣ် ပှၤတုၤမးလၢကီၢ်အဂၤတကီၢ်န့ၣ် ပှၤတုၤမးလၢကီၢ်တီကံန့ၣ် ပှၤတၢ်တဲဝဲလဲၤလီၤတုၤလၢကီၢ်တီကံဘၣ်ဆၣ်သနာ်က့န့ၣ် နီၢ်တအိၣ်တဆိးဝဲဒံးဘၣ်. အသုသ့ၣ်န့ၣ်လီၤဒံးလီၤ. လီၤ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 တုၤလီၤလၢ န Cambodia န့ၣ် ပှၤကူပှၤကညီဖဲန့ၣ်သ့ၣ်တဖၣ်န့ၣ် လီၤဝဲတုၤလၢ Cambodia န့ၣ် တၢ်တဲဝဲဒၣ်ကလဲၤဝဲဆူညါဒုးလဲၤဝဲတသ့လၢၤဘၣ်. ခီဖျိလၢ Cambodia အမဲာ်ညါန့ၣ် နီၢ်ကဲဝဲဒၣ်ပီၣ်လဲၣ်ပီၣ်လဲၣ်ဖးဒိၣ်အဃိန့ၣ် နီၢ်ပှၤကူပှၤကညီသ့ၣ်တဖၣ်န့ၣ်ဒီး ဘၣ်အိၣ်သူၣ်လီၤဆီလီၤဝဲအသးဖဲန့ၣ် ပှၤကူပှၤကညီသ့ၣ်တဖၣ်န့ၣ်နီၤ အိၣ်သူၣ်လီၤဆီလီၤဝဲအသးဖဲန့ၣ် Cambodia အကီၢ်ပူၤ တၢ်လီၢ်တခွ့တခွီန့ၣ် အခိၣ်အဃၢၤကစၢၢ်ခံကလိကျါန့ၣ် အိၣ်ဝဲန့ၣ်ဖဲအီၤခုးဖဲအီၤသံ တၢ်မုာ်မုာ်ခုၣ်ခုၣ်လီၤ. ဝဲဒီးတၢ်တဲကဒီးဝဲလၢ တရူးကီၢ်တခီန့ၣ် ဖဲန့ၣ်ပှၤကညီတၢတၢတဒူၣ် ဟးထီၣ်ဝဲဝံၤအလီၢ်ခံန့ၣ် ယိၤန့ၣ်က့ၤန့ၣ် သ့ၣ်ညါဝဲလၢပှၤကူပှၤကညီန့ၣ် အတၢ်ဟးထီၣ်ပူၤနၤဧၢ ပှၤကူပှၤကညီဟးထီၣ်ပူၤအဃိန့ၣ် သုသ့ၣ်နာ်က့ၤန့ၣ် တၢၣ်ပီၣ်တၢၣ်ပီလိာ်သးသ့လီၤ. ယိၤနာ်က့ၤန့ၣ် တၢၣ်ပီၣ်တၢၣ်ပီကတဲာ်ကတီၤလိာ်သးဝံၤဒီး သုသ့ၣ်နာ်က့ၤန့ၣ် လီၤဝဲလၢတရူးကီၢ်ကလံၤထံးမုၢ်နုာ်တခီန့ၣ်က့ၤလီၤ. ပီၣ်လီၤဝဲပှၤကညီအကျိာ်န့ၣ် ပှၤနၤပီၣ် ပီၣ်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  လဲၤဝဲတတီၤဝံၤတတီၤ တတီၤဝံၤတတီၤ ပှၤမ့ၢ်တဲလၢဖုၣ်န့ၣ် လဲၤလီၤဝဲတုၤလၢ Cambodia န့ၣ် ယိၤသ့ၣ်တဖၣ်နာ်က့ၤန့ၣ် ဟးထီၣ်ဝဲန့ၣ်တၢ်တဲဝဲ မ့ၢ်လၢာ်တလၢာ်ဒုး ပှၤတတဲဘၣ်ယၤဆံးဘၣ် တဲဝဲလၢယိၤကလုာ်ဒူၣ်လီၤ. ယိၤဒိၣ် တၢ်န့ၣ်ကိးဝဲလၢယိၤဒိၣ် ယိၤဒိၣ်ကလုာ်ဒူၣ်န့ၣ် တၢ်ယိၤဒိၣ်ဒီးယိၤနၤဒ်သိးသိးယံၤလီၤမး ဘၣ်ဆၣ်သနာ်က့လၢ ပျၢၤလၢညါခီဒုး ပှၤကိးဝဲလၢယိၤဒိၣ် ခဲဒုးပှၤကိးလၢယိၤလီၤ. ဒီးပကကိးလၢယိၤလီၤ တၢ်ကွဲးအီၤဒုးတဲဝဲလၢယိၤဒီး ယိၤကလုာ်ဒူၣ်န့ၣ် လီၤဝဲတုၤလၢ Cambodia န့ၣ် အအိၣ်ဝဲဖဲန့ၣ်တၢ်တခွ့တခွီဖဲန့ၣ် ပှၤကူပှၤကညီအိၣ်ဆိးတၢ်လီၢ်ကစၢၢ်တဖျၢၣ်ခံဖျၢၣ်အဃိအဃၢၤဖဲန့ၣ်ကန့ၣ် အဝဲတၢ်တဲဝဲနီၤ ခီဖျိလၢပှၤကူပှၤကညီသ့ၣ်တဖၣ်န့ၣ် အဲၣ်ဝဲတၢ်မုာ်တၢ်ခုၣ် တအဲၣ်တၢ်ဒုးတၢ်ယၤတၢ်အံၤလီၤဆီက့ၤလိာ်သးဘၣ်. အဃိန့ၣ်ဒီး ယိၤဟဲလီၤအိၣ်နာ်က့ဒီး ဆိကမိၣ်ဝဲ တၢ်ယိၤအိၣ်ဒီးအိၣ်ဝဲဒံးအကျိာ်ဒီး ဘၣ်ဆၣ်သနာ်က့န့ၣ် ယိၤကလုာ်ဒူၣ်သ့ၣ်တဖၣ်န့ၣ် အိၣ်ဘူးဝဲဒီးပှၤကူပှၤကညီဖဲန့ၣ် အနံၣ်ယံာ်လါအါထီၣ်တဘျီန့ၣ် ပှၤဒ်သိးလၢ တၢ်ဆီၣ်ဘံၣ်ဆီၣ်ဘၢပှၤကူပှၤကညီ, တၢ်မၤနၢၤအီၣ်ဃီၣ်ပှၤကူပှၤကညီ, တၢ်စုဆူၣ်ခီၣ်တကးလၢပှၤကူပှၤကညီကလုာ်ဒူၣ်သ့ၣ်တဖၣ်န့ၣ်အလိၤန့ၣ် ပှၤသုသ့ၣ်သူဝဲနၤဧၢ, အသုသ့ၣ်န့ၣ်သူဝဲ ဒီးမၤနၢၤအီၣ်ဃီၣ်ဝဲပှၤကညီ, မၤသံမၤဂီၤမၤဆူးမၤဆါဝဲပှၤကညီ, အဃိန့ၣ်တၢ်တဲဝဲပှၤကူပှၤကညီလၢ အိၣ်ဝဲဖဲန့ၣ်တခွ့တခွီ လၢအိၣ်ဝဲလၢကီၢ် Cambodia အပူၤ တခွ့တခွီဖဲန့ၣ်သ့ၣ်တဖၣ်ဒီး အိၣ်ဝဲတမုာ်လၢၤဘၣ်. ပှၤ နတၢၣ်ပီၣ်တၢၣ်ပီတဲလီၤကဒီးအသးလံ. နပှၤ ဆိကမိၣ်သးလၢ ပအိၣ်လၢပှၤထံဒိၣ်ပှၤကီၢ်ဒိၣ်လၢန့ၣ် ပအိၣ်တမုာ်ဘၣ်, ဒီးပတူၢ်တန့ၢ်ဘၣ်အဃိဒီးပဟးဒီး, အအံၤဒီးပဟးဒီးဒီးပဘၣ်တူၢ်ကဒီးတၢ်ကဲဒုးဧါ, အဒုန့ၣ် ပကလဲၤဆူညါဒုးပလဲၤတသ့လၢၤဘၣ်. ခီဖျိလၢအိၣ်ဒီးပီၣ်လဲၣ်ဖးဒိၣ်အဃိန့ၣ်ဒုး လၢထံလၢနိဒုးပလဲၤတသ့ဘၣ်. ပလဲၤဆူညါတဖျိလၢၤဘၣ်, ပကဘၣ်ပျၢ်ထီၣ်က့ၤလၢလီၢ်ခံလီၤ. တဘျီန့ၣ် ပှၤကူပှၤကညီပှၤကလုာ်ဒူၣ်သ့ၣ်တဖၣ်န့ၣ် အါဒၣ်တက့ၢ်လီၤ. ဘၣ်ဆၣ်သနာ်က့ဒုးတနီၤနီၤဒုးကအိၣ်တ့ၢ်, ပှၤတတဲဘၣ်ယၤက့ၤဘၣ်, ယဆိကမိၣ်ဒုးတနီၤနီၤကအိၣ်တ့ၢ်လီၤ. ဘၣ်ဆၣ်သနာ်က့န့ၣ် အမျးကယၤန့ၣ် အါတက့ၢ်န့ၣ် လၢဘၣ်သူၣ်ဘၣ်သးဝဲလၢကထွဲထီၣ်ဝဲလီၤ. တၢၣ်ပီၣ်တၢၣ်ပီ ကိးလီၤဝဲသးဒီးဒံၣ်ဒီးဖိဒီးဖိဒီးလံၤန့ၣ် နပာ်ဖှိၣ်ထီၣ်ဝဲသးလၢပှၤဂၤအါအါကလဲာ်အတီၢ်ပူၤန့ၣ်ဒီး အသုသ့ၣ်န့ၣ်ဟဲက့ၤထီၣ်ဒီး ဟဲက့ၤထီၣ်န့ၣ် တၢ်တဲဝဲပှၤဟဲက့ၤထီၣ်ဃီၤဃီၤဝဲထံကျိဖးဒိၣ်ဖဲန့ၣ် ထံကျိမဲနီၤဟးသ့ၣ်ညါဘၣ်, ပှၤဒ်ယကနၣ်တစဲးဘၣ်နီၤ အဝဲထံကျိတဘိန့ၣ် မံၤန့ၣ်သုမ့ၢ်သ့ၣ်ညါဒီး comment ဖဲတၢ်ဖးလၢ်ဝံၤလီၤ. အဝဲန့ၣ်သုသ့ၣ်ဟဲက့ၤထီၣ်တဃီၤဝဲထံကျိဖးဒိၣ်န့ၣ် ဟဲက့ၤထီၣ် ဟဲက့ၤ ဟဲက့ၤ ဟဲက့ၤထီၣ်ဝဲတုၤလၢထံကျိမဲာ်ပံၤကျိ တဲဝဲဒၣ်, ဟဲက့ၤထီၣ်တုၤလၢထံကျိဖးဒိၣ်မဲာ်ပံၤကျိန့ၣ် မ့ၢ်ဒိၣ်အဆံးအဒုးပှၤတတဲဝဲယံၤဘၣ်, တဲဝဲလၢထံကျိမဲာ်ပံၤကျိလီၤ. ယဆိကမိၣ်ဒုးကဖးဒိၣ်, ဟဲက့ၤထီၣ်ဝဲတုၤလၢထံကျိမဲာ်ပံၤကျိတဘျီန့ၣ် နထီဒီးထီ ထီ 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 တပျ့ၤ တပျ့ၤဝဲ ဘူးကတုၤမးလၢအကွၢ်ခံန့ၣ် နကၠီၤစုယံၤဒုးဖးယံၤညါ ဟဲက့ၤဝဲတၢ်လၢကျဲန့ၣ်, တဘျီန့ၣ် ပှၤကူပှၤကညီသ့ၣ်တဖၣ်န့ၣ် ပှၤကွၢ်ဖဲန့ၣ်ထံကျိမဲာ်ပံၤကျိဖဲန့ၣ်အကွၢ်ခံကစၢၢ်ခိၣ်ကလိကျါတၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်န့ၣ် ပှၤဂ့ၤမးနၤဧၢ, ပာ်လီၤဝဲသး, တဘျီဒုးဘၣ်ဒီး ပကဘၣ်အိၣ်ကဘၣ်ဆိးဖဲလီၤ. တၢ်လီၢ်တၢ်ကျဲဂ့ၤဖဲးဂ့ၤခုၣ်ဂ့ၤမး, အဃိန့ၣ်ဒီးပှၤကူပှၤကညီန့ၣ်သ့ၣ်တဖၣ်န့ၣ် သူၣ်လီၤဆီလီၤဝဲအသးဖဲန့ၣ်, နကစၢၢ်တဖျၢၣ်ခံဖျၢၣ်အကပိာ်ကပၤန့ၣ် အိၣ်ဝဲဖဲန့ၣ်, အိၣ်ဒီးအိၣ်, အိၣ်ဒီးအိၣ် ပှၤအိၣ်ဝဲဖဲန့ၣ်တၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်န့ၣ် တၢ်တဲဝဲပှၤသူၣ်လီၤဝဲအဒူအသဝီန့ၣ် အအပှၤသဝီဖးဒိၣ်, မ့ၢ်ဘၣ်တဲလၢဝ့ၢ်ဒုးဝ့ၢ်ညါက့ၤ, နဝ့ၢ်ဖးဒိၣ်ဘၣ်ဆၣ်သနာ်က့ဒုး တၢ်သူၣ်ထီၣ်လၢအဒိၣ်အထီလၢလီၤဘီလီၤမုၢ်တအိၣ်ဘၣ်ဆၣ်သနာ်က့န့ၣ် ပှၤကူပှၤကညီန့ၣ်ဖးအါညါ, အိၣ်ဝဲတၢ်န့ၣ်အနံၣ်ယံာ်လါယံာ်နံၣ်ယံာ်လါအါထီၣ်တဘျီန့ၣ် တၢ်တဲဝဲဒၣ်, ပှၤကူပှၤကညီသ့ၣ်တဖၣ်န့ၣ် ဒံၣ်ထီၣ်ဖိအါက့ၤလီၤ. ဒီးလၢပှၤဟဲက့ၤ ထီၣ်ဝဲခဲလၢာ်အကျါန့ၣ် တၢ်တဲဝဲဒၣ်အိၣ်ကဒီးဒီးပှၤဒီပုၢ်ဝဲၢ်ခွါဖဲန့ၣ်ခံဂၤ, ပှၤဒီပုၢ်ဝဲၢ်ခွါဖဲန့ၣ်ခံဂၤန့ၣ် အကၠီအဒိၣ်တဂၤန့ၣ် ပှၤကိးအမံၤလၢဖါကၠီၣ်တဲာ်, ဖါကၠီၣ်တဲာ်န့ၣ် မ့မ့ၢ်လၢအပုၢ်ဒ့ခွါတဂၤန့ၣ် ပှၤကိးအမံၤလၢဖါကဝၤ, ဖါကဝၤ, ပှၤဖါကဝၤန့ၣ် ကဲဝဲဒၣ် အပုၢ်ဒ့ခွါန့ၣ် ပှၤသုသ့ၣ်ခံဂၤန့ၣ် အဲၣ်လိာ်သးဂ့ၤမး, ဒီးသူၣ်ဂ့ၤသးဝါဂ့ၤမးနၤဧၢ. လၢပှၤဒီပုၢ်ဝဲၢ်ခွါကဒီးခံဂၤန့ၣ် လၢတၢ်အဲၣ်တၢ်ကွံတၢ်ကဟုဘံၣ်ကယာ်ဘၢဒံးဖိဖိလံၤခါဒုး ပှၤလၢလၢပှဲၤပှဲၤက့လီၤ. အသုသ့ၣ်ဒီပုၢ်ဝဲၢ်ခံဂၤန့ၣ် တဂၤလၢအဒံၣ်အဖိအဖိဒီးအလံၤဒီးအဝဲန့ၣ် တဲတသ့လၢၤဘၣ်. ဘၣ်ဃးလၢတၢ်အဲၣ်တၢ်ကွံတၢ်ကဟုဘံၣ်ကယာ်ဘၢန့ၣ်လၢပှဲၤလီၤ. သုသ့ၣ်ဒုးပှၤကပာ်ဝဲဒ်သိးလၢပှၤဟံၣ်ခိၣ်ဃီခိၣ်လၢပှၤသဝီသးပှၢ်ယါန့ၣ်ဧါ. ဘၣ်ဆၣ်သနာ်က့န့ၣ် ခီဖျိလၢသုသ့ၣ်ဒီပုၢ်ဝဲၢ်ခွါခဲန့ၣ်ခံဂၤန့ၣ် ဒ်သိးလၢတၢ်ဂ့ၤတၢ်ဝါ လၢတၢ်စီတၢ်ဆှံတၢ်တီတၢ်လိၤဒုး ဒီးဒ်သိးလၢအကၠိသ့ၣ်ဒုးကအိၣ်ဘၣ်သု အဃိန့ၣ်ဒုး ပှၤကူပှၤကညီသ့ၣ်တဖၣ်န့ၣ် ပှၤစူၢ်ဘၣ်နာ်ဘၣ်အီၤ ယံာ်ထီၣ် ယံာ်ထီၣ်န့ၣ် လီၤဆီဒၣ်တၢ်လၢဖါကၠီၣ်တဲာ်တဂၤန့ၣ် ဖါကၠီၣ်တဲာ်ဒီးပုၢ်ဒ့ခွါဒုးတၢ်တဲဝဲတမ့ၢ်လၢအိၣ်ဟံၣ်တဖျၢၣ်ဃီကါန့ၣ်တမ့ၢ်ဘၣ်, ဟံၣ်ဒုးတဂၤတဖျၢၣ်လီၤ. တဂၤလၢအဒံၣ်အဖိ တဂၤလၢအဒံၣ်အဖိဒၣ်ဝဲန့ၣ် ဘၣ်ဆၣ်သနာ်က့ဒုး တမ့ၢ်လၢတၢ်ပကၠီၣ်ယုၢ်ထဲန့ၣ်ညါဘၣ်. တဘျီန့ၣ် တၢ်တဲဝဲဖါကၠီၣ်တဲာ်န့ၣ် အိၣ်ဝဲလၢဒူပူၤသဝီပူၤန့ၣ် တၢ်တဲတသ့လၢၤဘၣ်. အဒံၣ်အဖိအဖိအလံၤပှၤကညီတဂၤဂ့ၤတဂၤဂ့ၤန့ၣ် နတချုးလၢကမၤဝဲတၢ်တမံၤဘၣ်, တချုးလၢကလဲၤဝဲတၢ်တမံၤဘၣ်, တချုးလၢကအီၣ်ဝဲကလဲၤဝဲကဃုဝဲကမၤဝဲန့ၣ်ဘၣ်န့ၣ် ဟဲတၢၣ်ပီၣ်တၢၣ်ပီဒီးဖါကၠီၣ်တဲာ်လီၤ. ဖါကၠီၣ်တဲာ်မ့ၢ်တဟ့ၣ်လီၤတၢ်ကလုၢ်ဘၣ်န့ၣ် နသုသ့ၣ်န့ၣ် တမၤဝဲနီတဂၤဘၣ်နၤဧၢ, တကးဒံးဘၣ်န့ၣ် မ့ၢ်တုၤမးလၢ ပှၤဖဲးခုဖဲးသံးခါ ပှၤထူစံာ်လိာ်ပှဲၤခါဘၣ်န့ၣ် အဝဲ ဖါကၠီၣ်တဲာ်န့ၣ် တၢ်တဲဝဲဒၣ် မ့ၢ်တဖီၣ်ထီၣ်ဝဲဃဲၣ်ဖိကျးဖိလၢ ကဖဲးခုဖဲးသံးကထူစံာ်လိာ်ပှဲၤဒံးဘၣ်န့ၣ် တဲတသ့လၢၤဘၣ်. အဒံၣ်အဖိအဖိအလံၤန့ၣ် တမၤဆိဝဲလၢအမဲာ်ညါနီတဂၤဘၣ်. ဖါကၠီၣ်တဲာ်န့ၣ် မ့ၢ်မၤလီၤဝဲမးဒီး အဒံၣ်အဖိတရၢန့ၣ် မၤလီၤဝဲက့လီၤ. မ့ၢ်ဃုအီၣ်ဃးအီၣ်တၢ် မ့ၢ်အီၣ်ဘၣ်အီဘၣ်ဘၣ်ဆၣ်သနာ်က့န့ၣ် အဒံၣ်အဖိန့ၣ် တမၤဆိတၢ်လၢအမဲာ်ညါနီတဂၤဘၣ်နီၤ. ပှၤပှၤအဲၣ်အီၤ ပှၤပာ်ကဲအီၤနၤဧၢ. အဃိန့ၣ် ဖါကၠီၣ်တဲာ်န့ၣ် တၢ်တဲဝဲပှၤ ပှၤပာ်အီၤလၢကီၢ်ကစၢ်တဂၤက့လီၤ. ပှၤပာ်အီၤဒ်သိးကစီၤပၤ ဒ်သိးလိၣ်ဒ်သိးပၤတဂၤန့ၣ် တဘျီန့ၣ် ပှၤနၤတၢ်တဲဝဲအိၣ်ဝဲဖဲန့ၣ်တၢ်လီၢ်တၢ်ကျဲဖဲသ့ၣ်တဖၣ်န့ၣ် နနံၤလါအါထီၣ်န့ၣ် နတၢ်ဆၢကတီၢ်ဒုး ပှၤလဲၤတရံးသးဖဲန့ၣ်တဘျုးလါနံၤညါနၤ တဘျီန့ၣ် ဘၣ်တနံၤန့ၣ် ဖါကၠီၣ်တဲာ်ကွၢ်ဝဲ မ့မ့ၢ်မးလၢ နယဒံၣ်ယဖိယဖိယလံၤအကျါအံၤဒုး မ့မ့ၢ်လၢပှၤဖိဒံဖိသၣ် ပှၤသူၣ်စၢ်သးဘီၣ် ပှၤညါဘီၣ်ညါစၢ်ထီၣ်န့ၣ် ပှၤကွၢ်ဝဲန့ၣ် နတၢ်နီၣ်ဂံၢ်ဒုးအါနၤဧၢ. တဘျီန့ၣ် အတၢ်ဆိကမိၣ်ဆၢအီၤတမံၤန့ၣ် မ့မ့ၢ်မးလၢ ယဒံၣ်ယဖိယဖိယလံၤတရၢဒုး နီၣ်ဂံၢ်အါထီၣ်ဒုးအါခီလီၤ သးပှၢ်ပှၢ်သ့ပှၢ်ဘၣ်တလိၤညါဘၣ်. တဘျီန့ၣ် အဝဲကိးန့ၢ်ဝဲဒၣ်ပှၤသူၣ်က့သးပှၢ် ဘၣ်ဃးလၢပှၤတီခိၣ်ရိၣ်မဲတၢ်ယါန့ၣ်အသိး အဝဲကိးန့ၢ်ဝဲဒၣ်ပှၤသူၣ်က့သးပှၢ်န့ၣ်အဂၤ 30 ကိးန့ၢ်ဝဲဒၣ်ပှၤသူၣ်က့သးပှၢ်အဂၤ 30 ဝံၤန့ၣ် နတဲလီၤဝဲဒၣ်ကဲ ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ အအံၤန့ၣ် မ့မ့ၢ်လၢနသု အဂၤ 30 န့ၣ် ပာ်နသုဒ်သိးဒီးတၢ်ခိၣ်တမံၤက့လီၤ. အဃိန့ၣ် နသုဆိကမိၣ်ဆၢကွၢ်တထံၣ် မ့မ့ၢ်မးလၢပဒူပူၤပတဝီပူၤ ပဟံၣ်လ့ၣ်ပူၤဖီလ့ၣ်ပူၤပဟံၣ်ဖီအံၤန့ၣ် ဘၣ်ဃးလၢပိာ်တ့ၢ်ပိာ်ခွါညါစၢ်ညါဘီၣ်တရၢန့ၣ် နသုကွၢ်ကွၢ်တထံၣ် ပှၤတၢ် နဟံၣ်တဖျၢၣ်န့ၣ် တဂၤခံဂၤ ဟံၣ်တဖျၢၣ်တဂၤခံဂၤ ခံဂၤသၢဂၤ တၢ်အါတၢ်တက့ၢ်လီၤ. ပှၤပိာ်တ့ၢ်ပိာ်ခွါဖဲန့ၣ်သ့ၣ်တဖၣ်န့ၣ် အါရၣ်မး အဃိန့ၣ် နသုဆိကမိၣ်ဆိကမးဒ်လဲၣ်. ဒ်သိးလၢ ခါဆူညါမ့ၢ်ဂ့ၤ လၢခံမ့ၢ်ဂ့ၤန့ၣ် ပှၤပိာ်မုၣ်ပိာ်မၢၤ ပှၤဖိဒံဖိသၣ် ပှၤသူၣ်က့သးပှၢ် ပှၤညါဘီၣ်ညါစၢ် လၢအတၢ်ပူၤဖျဲးကိးအဂီၢ်န့ၣ် ပလိၣ်ဘၣ်ဒ်သိးလၢ ပိာ်ခွါသးစၢ်သ့ၣ်တဖၣ်န့ၣ် ကဘၣ်ဟံးထီၣ်ဖီထီၣ်မူဒါဆူညါအဃိန့ၣ် နသုအဂၤ 30 န့ၣ် နသုဆိကမိၣ်ဆိကမးဒ်လဲၣ်. ဝဲပှၤဒုးနီၢ်ပှၤကနၣ်ဝဲလၢဖါကၠီၣ်တဲာ်န့ၣ်အတၢ်တဲလီၤ. ခီဖျိလၢပှၤပာ်အီၤဒ်သိးဒီးကစီၤပၤအဃိန့ၣ် အဝဲတဲဧၢ, ကွၢ်ဖဲနကတဲယဲ ဘၣ်ပှၤသူၣ်ဘၣ်ပှၤသးန့ၣ် ဖါကၠီၣ်တဲာ်တဲဝဲကဲအအံၤန့ၣ် ဒ်သိးဒီးတၢ်ဘံၣ်တၢ်ဘၢ ဒ်သိးဒီးပှၤသုတမၤနၢၤအီၣ်ဃီၣ်ပှၤတဂ့ၤအဂီၢ်န့ၣ် နသုသးအိၣ်လၢ ပှၤဂၤ 30 နသုညါပှၢ်လၢနသုသးအိၣ်သးဒိၣ်ထီၣ် သးပှၢ်န့ၣ်ပှၤဂၤခဲလၢာ်န့ၣ် နသုဂၤ 30 န့ၣ် ကိးဖှိၣ်ရိဖှိၣ် တဲဖိဖိဒံဖိသၣ်န့ၣ် အဂၤ 300, မ့ၢ်အါနာ်က့တဘၣ်နီတမံၤဘၣ်, ဒ့အါန့ၣ်ဒ့ဂ့ၤလီၤ. မၤလိအသုသ့ၣ်လၢတၢ်ကျီဒီကျီနး တၢ်ခးကျံၤခးပျၢ် တၢ်ကူၣ်ဘၣ်ကူၣ်သ့, ဒ်သိးဒီးအသုသ့ၣ်န့ၣ် တြီဆၢဝဲဒၣ် တၢ်အၢတၢ်သီလၢကဟဲမၤအၢမၤသီဝဲဒၣ်ပပှၤကလုာ်ပှၤကညီဖိအံၤ ကန့ၢ်အဂီၢ်န့ၣ် ကဘၣ်သူၣ်ထီၣ်သုးမုၢ်သံၣ်ဘိလီၤ. ဝါ တဘျီဒ်န့ၣ် နပှၤသးပှၢ်အဂၤ 30 န့ၣ်သု, သးပှၢ်ဒ်တမ့ၢ်လၢဟးထီဘီနီၣ်ထီၣ်ယံၤဘၣ်နီၤ, ပကိးလၢပှၤညါပှၢ်ပှၤဟံၣ်ခိၣ်ဃီခိၣ်ညါန့ၣ်မး, အသုသ့ၣ်န့ၣ်တီၢ်ပြါဝဲသးနၤ, တီၢ်ပြါဝဲသးန့ၣ် ပှၤတဲတသ့လၢၤဘၣ်. က့ၤတဲဝဲဒံၣ်ဖိဖိလံၤ လၢပှၤခိၣ်အဃၢၤန့ၣ် ပှၤကိးဖှိၣ်တဲဖှိၣ်ဝဲပှၤညါကၢ်ညါဘီၣ်တရၢန့ၣ်ဝံၤန့ၣ် နစးထီၣ်မၤလိဝဲတၢ်ကူၣ်ဘၣ်ကူၣ်သ့ဘၣ်ဃးလၢတၢ်ထိတၢ်ကျီဒီကျီနး, ဝဲနကယဲၢ်မ့ၢ်တၢ်ကူၣ်ဘၣ်ကူၣ်သ့ဒီးမ့ၢ်တၢ်ပံအတၢ်ကျၢၤသ့ၣ်ညါဘၣ်ဘၣ်ဒီးပှၤမၤဝဲလၢကၠီယံာ်လီၤသု. တဘျီဒ်န့ၣ် ပှၤဖးကၠီၣ်တဲာ်ကွၢ်ဝဲဂ့ၤဒၣ်ဧၢ, မ့မ့ၢ်တၢ်တဘျီညါဒုးကနၤလံ. ဝါ တၢ်တဲဝဲပှၤလၢ ပှၤကညီပှၤလၢပှၤပာ်လီၤဝဲလၢပှၤညါဘီၣ်ညါကၢ်တရၢန့ၣ် တုၤလၢနံၣ်ဒီးဃဲးနံၣ်ဒီးဒီ နံၣ်ဒီးဘီဒီးနးဘျီန့ၣ် ဆှၢဒူဆှၢတဝီ ဆှၢတၢ်ခိၣ်ဆှၢတၢ်ဃၢၤန့ၣ် တၢ်တဲဝဲဒၣ်တဝီဖးဒိၣ်ဒီဒီတဖျၢၣ်ညါန့ၣ် နီၣ်တလိၣ်ဘၣ်ကိၢ်ဘၣ်ဂီၤတၢ်ဘၣ် မံလၢမုၢ်အီၣ်လၢဝံၤလီၤ တထံၣ်ဘၣ်တၢ်သံတထံၣ်ဘၣ်တၢ်ပှၢ်စံးဘၣ်. တၢ်တကးဒံးဘၣ်နာ်က့န့ၣ် လၢဖးကဝၢ်တပၤနာ်က့န့ၣ် ဒ်သိးလၢအဟံၣ်အဃီနာ်က့န့ၣ် ကိးထီၣ်ဒံကိးထီၣ်ဖိကတဲာ်ကတီၤဒီးသုးမုၢ်သံၣ်ဘိဒ်သိးလၢတၢ်အဝဲကွၢ်ဝဲအကၠီမၤဝဲကန့ၣ်ဒီး ကမၤဝဲကန့ၣ်န့ၣ် အသုသ့ၣ်ဒီပုၢ်ဝဲၢ်ခံဂၤန့ၣ် တၢ်တဲဝဲတဂၤလၢဟံၣ်ဃီဒၣ်ဝဲန့ၣ် ဝဲကွၢ်ထွဲဝဲကနၤယံၤလီၤ. ဘၣ်ဆၣ်သနာ်က့ဒုးတမ့ၢ်လၢအိၣ်ဝဲလၢကွၢ်ကၠိလိာ်သးတုၤကန့ၣ်မ့ၢ်ဘၣ်. အဘၢၣ်စၢၤဒီးကအိၣ်ဝဲကစၢၢ်တဖျၢၣ်ခံဖျၢၣ်ကန့ၣ်န့ၣ် တၢ်တဲဝဲက့ဘၣ် နယအမၤခးလီၤမး ယဆိကမိၣ်တယါလီၤမး. တဘျီန့ၣ် ပှၤဖးကၠီၣ်တဲာ်န့ၣ် တဘျီန့ၣ်မၤသးဒီးကစၢ်ဒုးညါပှၢ်ထီၣ်က့လီၤ. ပှၤဘၣ်တနံၤန့ၣ် ကိးဖှိၣ်လိာ်သးတဒံၣ်ဒီးဖိဒီးဖိဒီးလံၤပှၤသူၣ်က့သးပှၢ်စှၤဂၤန့ၣ် တဲသကိးတၢ်ယၤခီယၤခီနၤ ပှၤတမ့ၢ်ဘၣ် ပအိၣ်လၢဟံၣ် ပအိၣ်လၢဃီ ပအိၣ်လၢဒူလၢတဝီတၢ်လီၢ်တၢ်ကျဲန့ၣ် ပကနၣ်ကွၢ်ထံထံ ဘၣ်ဃးလၢပဒံၣ်ဖိပဖိပလံၤဒံၣ်ဆံးပြံသဝီပှၤကူပှၤကညီခဲလၢာ်ဒုး ကအိၣ်လၢအဂၤလၢအကလီကလးညါနၤဧၢ လၢအကကွဲၢ်ညါ ကဘၣ်လၢတကကွဲၢ်ဘျဲးဘျဲးညါသ့ၣ်ညါက့ဘၣ် ပှၤဖးအါဒၣ်. အဃိန့ၣ်န့ၣ် ယအဲၣ်ဒိးမၤသးလၢခါဆူညါန့ၣ် သုးဖိသံၣ်ဖိပှၤကူပှၤကညီန့ၣ် မၤအါထီၣ်န့ၣ်ဒ့ဂ့ၤလီၤ. ဒ့အါထီၣ်ဒ့ဂ့ၤထီၣ်ဒ်သိးဒီးပစၢၤန့ၣ်သုတလီၤတူာ်တဂ့ၤန့ၣ် ဒ့အါဒ့ဂ့ၤလီၤ. တကးဒံးဘၣ်န့ၣ် တၢ်ကူၣ်ဘၣ်ကူၣ်သ့ ဘၣ်ဃးလၢတၢ်ဒုးတၢ်ယၤတကပၤ လၢတၢ်ဂံၢ်ဂ့ၤဘါဂ့ၤ တၢ်ဂံၢ်ဆူၣ်ဘါဆူၣ်တကပၤန့ၣ် မၤလိ တဲတၢ်ယၤခီ ယၤခီတဲသကိးနၤတဲ တဲတဲတဘျီန့ၣ် ဖးကၠီၣ်တဲာ်န့ၣ်တဲဝဲ အဒ်န့ၣ် ပဟဲအိၣ်ဟံၣ်အိၣ်ဃီလၢ ထံခံလၢထးအံၤလၢတၢ်လီၢ်ဝဲဒုးမုာ်ဂ့ၤမး ထံချံၣ်ထံဆှံမဲာ်ဝါဂ့ၤမး. အဃိန့ၣ် ပအိၣ်ဟံၣ်အိၣ်ဃီန့ၣ် ပတကိးန့ၢ်ဒံးအမံၤအသၣ်ဘၣ်, အမံၤအသၣ်တအိၣ်ဘၣ်. နသုဆိကမိၣ်ကွၢ်ထံ ထံဒ်နၤ မ့ၢ်ကြၢးလၢပကဘၣ်ကိးဝဲဒၣ်ပတၢ်လီၢ်တၢ်ကျဲအံၤအမံၤအသၣ်ဒ်လဲၣ်. နသုသ့ၣ်န့ၣ် ဆိကမိၣ် ဆိကမိၣ်ဆိကမိၣ်အါ, နပှၤဆိကမိၣ်တဘၣ်ဘၣ်, နတၢ်တဲအီၤ, ဆိကမိၣ်မ့ၢ်တဘၣ်န့ၣ် ယကဆိကမိၣ်ပှၤတထံၣ်. အဝဲဆိကမိၣ်ဝဲယၤခီယၤခီအါ, နဒီးဖးကၠီၣ်တဲာ်န့ၣ် တဲဝဲကဲဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ် နသုကွၢ်ဝဲတထံၣ်. တၢ်လၢပကဲထီၣ်ဝဲပှၤကူပှၤကညီကလုာ်ဒူၣ်အံၤန့ၣ် ပကူပကၤဝဲဒၣ်ဆ့ကူဆ့ကၤမ့ၢ်ဂ့ၤ, ပကူနံၣ်ကူဆ့ကူဟဲကူသ့ၣ်တဖၣ်န့ၣ်မ့ၢ်ဂ့ၤန့ၣ်, နကွၢ်ကွၢ်ထံ, တၢ် နဆ့ကညီတၢ်မ့မ့ၢ်လၢပိာ်မုၣ်ပိာ်မၢၤတရၢန့ၣ် ပှၤတၢ်ဆ့မိၢ်ဝါမ့တမ့ၢ်ဘၣ် ဆ့မိၢ်သူ, နံၣ်မိၢ်ဝါမ့တမ့ၢ်ဘၣ် နံၣ်မိၢ်သူ, ပိာ်ခွါတရၢန့ၣ် ထဲကူဂီၤမ့တမ့ၢ်ဘၣ် ထဲကူဝါ ဆ့ပျိၢ်သူ ဆ့ပျိၢ်ဝါ ဆ့ပျိၢ်ထီ တကယဲၢ်မ့ၢ်ဆ့ကူဆ့ကၤတရၢန့ၣ် နသုကွၢ်ကွၢ်ထံနၤ, တဃံတလၤယၤ, တကးဒံးဘၣ်န့ၣ် နသုကွၢ်ထံကွၢ်ထံ, ဆ့ကၤလၢပကၤလၢအယီၢ်ဆဲးဝဲခဲလၢာ်အကျါန့ၣ် ပကိးလၢဆ့က့မဲတရၢန့ၣ်မး, ဆ့က့မဲ, နံၣ်က့မဲ, တၢ်နသုမ့ၢ်ကွၢ်ကွၢ်ထံထံန့ၣ် ပှၤဒီဟံၣ်ပှၤဒီဃီပှၤကိးဂၤန့ၣ် ပသီၣ်ထီၣ်မၤတဘျီဃီန့ၣ် မၤသးဒ်သိးဒီးမုၢ်ကပီၤဆဲးလီၤက့လီၤ. နသုဆိကမိၣ်ဆိကမးဒ်လဲၣ်, ဘၣ်ဃးလၢ ပတၢ်လီၢ်တၢ်ကျဲ ပထံပကီၢ်ပခူပဝ့ၢ်န့ၣ် နပကကိးညါမံၤလၢ က့မဲတထံၣ်ဧါ, နသုဆိကမိၣ်ဒ်လဲၣ်. ဝဲပကနၣ်ဝဲဘၣ်ယံၤနၤဧၢ, အါ, နတဲအီၤကၢ်စီၤပၤ, နဖးကၠီၣ်တဲာ်ဧၢ, မ့မ့ၢ်မးလၢက့မဲလၢနကကိးဒုးအါ, ဘၣ်ဝဲသု, နဘၣ်မနုၤအဃိလဲၣ်, နကွၢ်ဝဲတထံၣ်, ပအိၣ်တၢ်လီၢ်တၢ်ကျဲ, ပအိၣ်ခူအိၣ်ဝ့ၢ်န့ၣ်ဒ်နတဲအသိးလီၤ. ဒီးဖိဒံဟီဒီးဖိသၣ်ဟီ, ဒီးသူၣ်က့ဟီဒီးသးပှၢ်ဟီ, သီဝဲဒၣ်တၢ်ကူတၢ်ကၤ, သီဝဲဒၣ်ဆ့ကူဆ့ကၤတရၢန့ၣ်, တဲတသ့လၢၤဘၣ်, က့မဲန့ၣ် နနဟးထီၣ်ပှၤဟံၣ်ဖျၢၣ်ဖျၢၣ်န့ၣ် ပှၤမုၢ်ဆဲးကပီၤဖျါညါနၤ. အဃိဒီး ကွၢ်လၢနကတဲသ့, မ့ၢ်ဘၣ်ကိးလၢက့မဲဒီးက့မဲလီၤ. နတဘျီန့ၣ် ဖးကၠီၣ်တဲာ်န့ၣ် နပှၤ နအိၣ်ဝဲအလီၢ်အကျဲအခူအဝ့ၢ်အဟံၣ်အဃီန့ၣ်န့ၣ် ကိးဝဲလၢဝ့ၢ်က့မဲ, ဝ့ၢ်က့မဲန့ၣ် ဒီးမ့မ့ၢ်လၢအဒ့ခွါဖးဘီဝါတဂၤနာ်က့န့ၣ် ဒ်အကၠီကိးဝဲလၢဝ့ၢ်က့မဲအသိးန့ၣ်ဒီး အကစၢ်အိၣ်ဟံၣ်အိၣ်ဃီနာ်က့န့ၣ် တကိးဝဲအမံၤအသၣ်လၢအဂၤဘၣ်, အကၠီဒ်အကၠီလဲၤဝဲအသိးန့ၣ် အဝဲလဲၤဝဲလီၤ. ပှၤမ့ၢ်စံးအီၤအဒံၣ်အဖိဖိလံၤ မ့ၢ်စံးအီၤတၢ်တဲအီၤဒီးကစၢ်, နဟံၣ်လ့ပူၤဃီလ့ပူၤန့ၣ် ယုၢ်မံၤယုၢ်သၣ်ယါလဲၣ်, အါ တၢ်တဲအီၤက့မဲသု. အဃိန့ၣ်န့ၣ် တၢ်တဲဝဲ နပှၤဖးကၠီၣ်တဲာ်န့ၣ် အိၣ်ဝဲတနံၤဝံၤတနံၤ, တသီဝံၤတသီ တနံၤဝံၤတနံၤ, တသီဝံၤတသီ တၢ်ဆၢကတီၢ်ဖဲန့ၣ် လဲၤတရံးသးယံာ်ထီၣ်, ယံာ်ထီၣ်န့ၣ် အဒံၣ်အဖိအဖိအလံၤပြံထီၣ်ပြါထီၣ်အါထီၣ်ဂီၢ်ထီၣ်, တၢ်တဲဝဲပှၤဖးကၠီၣ်တဲာ်န့ၣ် အိၣ်ဒၣ်ဒီးအဖိမုၣ်တဂၤက့, နအဖိမုၣ်တဂၤန့ၣ် ပှၤတၢ်ဒိၣ်ပိာ်မုၣ်ဂ့ၤမးနၤဧၢ. အဖိမုၣ်တဂၤန့ၣ် ဘၣ်ဃးလၢပိာ်တ့ၢ်ပိာ်ခွါလၢဟံၣ်လ့ပူၤဃီလ့ပူၤန့ၣ် ပှၤမ့ၢ်ထံၣ်အတၢ်န့ၣ် ပှၤက့ၤမံမီၢ်အၢပျီၢ်သီအၢဘၣ်ကိးဂၤဒဲးလီၤ. ပှၤဒီးအဖိမုၣ်တဂၤန့ၣ် အတကိးရိကဒီးန့ၣ်တဲတသ့လၢၤဘၣ်. ဒီးမုၢ်မုၢ်ခွါခွါဒီး ဘံဆံးဆီဃၣ်လၢာ်ကၠီနၤ, ဘၣ်ဆၣ်သနာ်က့န့ၣ် အကစၢ်န့ၣ်ကွၢ်လၢအတၢ်ဝံကလီၤဘၣ်န့ၣ် မ့မ့ၢ်လၢဖးကၠီၣ်တဲာ်ခီန့ၣ် အဖိမုၣ်န့ၣ်မ့ၢ်ကအဲၣ်ဝဲဒၣ် အပိာ်ခွါန့ၣ် ဖဲလဲၣ်တဂၤ ဖဲလဲၣ်တဂၤန့ၣ် အဝဲတတြီဝဲဘၣ်, ကွၢ်လၢအဖိမုၣ်န့ၣ်တၢ်ဘၣ်သးလီၤ. ကဲဝဲမိၢ်ကဲဝဲပၢ်လၢအဲၣ်ဒံၣ်အဖိလီၤ. အဃိန့ၣ်ဒီး ဖးကၠီၣ်တဲာ်န့ၣ် အိၣ်ဝဲပှဲၤလၢတၢ်သူၣ်မံသးမုာ် တၢ်သူၣ်မုာ်သးမုာ်အပူၤန့ၣ်လီၤ. အီဒီးတၢ်တဲဝဲပှၤကဒီးလၢ ယိၤတခီဒ်န့ၣ် လၢအဝဲဒၣ်အိၣ်တ့ၢ်ဝဲလၢ Cambodia သ့ၣ်တဖၣ်န့ၣ်သု အတၢ်တဲဝဲအသုသ့ၣ်န့ၣ် အိၣ်ဝဲလၢပီၣ်လဲၣ်နံၤလၢန့ၣ်တဖၣ်န့ၣ် တဲတသ့လၢၤက့ၤဘၣ်. နဖဲန့ၣ်ပှၤကညီဟးထီၣ်ပူၤကွံာ်စှၤနံၣ်စှၤလါန့ၣ် နသုသ့ၣ်န့ၣ် နအိၣ်ဝဲဖဲန့ၣ်တၢ်လီၢ်တၢ်ကျဲဖဲန့ၣ်သ့ၣ်တဖၣ်န့ၣ် မၤလိဝဲတၢ်စုသ့ခီၣ်ဘၣ် ဘၣ်ဃးလၢတၢ်တ့အံသၣ်နၤဧၢ. အဘၣ်ဃးလၢတၢ်တ့ဝဲအံသၣ်လၢာ်သ့ၣ်တဖၣ်န့ၣ် ခီဖျိလၢအသုသ့ၣ်အိၣ်ဘူးဒီးပီၣ်လဲၣ်သ့ၣ်တဖၣ်အဃိန့ၣ်ဒီး ပီၣ်လဲၣ်အံသၣ်ပီၣ်လဲၣ်ထံသ့ၣ်တဖၣ်န့ၣ် ကဲဝဲအဟီမးနီၤ. Cambodia ဖဲန့ၣ်တၢ်တလဲၤဘၣ် Cambodia နီတဘျီယံၤဘၣ် ယမ့ၢ်မ့ၢ်တမ့ၢ်သ့ၣ်ညါက့ၤဘၣ်. တၢ်တဲဝဲဒၣ်ပီၣ်လဲၣ်ထံန့ၣ် နတၢ်ဟီ အဃိန့ၣ်ဒီးအသုသ့ၣ်န့ၣ် တ့ဝဲဒၣ်အံသၣ်န့ၣ် တ့ဝဲအံသၣ်န့ၣ် တဲတသ့လၢၤဘၣ်. နပှၤ နတၢ်စုသ့ခီၣ်ဘၣ်ဒီးမၤဝဲသ့မၤဝဲဖျဲးမၤဝဲဘၣ်ညီဒီးဒံၣ်ဒီးဖိဒီးဖိဒီးလံၤဒီခူဒီဝ့ၢ်ဒီဟံၣ်ဒီဃီန့ၣ် ပှၤနသုသ့ၣ်န့ၣ်ဆါဝဲလံ. တၢ်တဲဝဲယိၤကလုာ်ဒူၣ်နာ်က့န့ၣ် ဟးအါယံာ်လီၤနၤဧၢ, ဟးကူၣ်လဲၤမၤကၤတၢ်, ဟးထီၣ်လၢထံနးထံခံလီၤလၢကလံၤမုၢ်ကလံၤထံးလၢထံခိၣ်ထံထးန့ၣ် ပှၤဟးတီဆါဝဲတၢ်ဖိတၢ်လံၤန့ၣ် တဲတသ့လၢၤဘၣ်. နဒ်သိးလၢတၢ်ကူတၢ်သိးမ့ၢ်ဂ့ၤ, လၢအံသၣ်မိၢ်ဂ့ၤ, လၢတၢ်တရၢန့ၣ်မ့ၢ်ဂ့ၤန့ၣ်, အသုသ့ၣ်န့ၣ် ဟးဆါဝဲတၢ်လီၢ်ယံၤမးနၤဧၢ, ဟးကူၣ်လဲၤမၤကၤကူၣ်ကိးအစံဘီယံၤန့ၣ် ဟးဝဲတၢ်လီၢ်ယံၤသးမး. တဘျီန့ၣ် အသုသ့ၣ်န့ၣ် လွဲဒီးလွဲ, လွဲလွဲတၢ် နံၤယံၤသီယံၤ နံၤယံၤနွံယံၤလါယံၤဒီးန့ၣ် ဟဲထီၣ်ဝဲတုၤမးလၢထံကျိမဲာ်ပံၤခိ မဲာ်ပံၤကျိအကွၢ်ခံန့ၣ်, အဟဲထီၣ်လီၤဒုး ဟဲထီၣ်ဝဲန့ၣ် ဟဲထီၣ်တုၤနၤ, အဟဲထီၣ်တုၤလီၤဒုး သ့ၣ်ညါဝဲလၢ ပှၤကူပှၤကညီလၢ ညါလၢအတၢ်ဟးထီၣ်တရၢန့ၣ် ဟဲထီၣ်အိၣ်ဖဲလီၤန့ၣ်, အသုသ့ၣ်ဒုးတၢ်တဲဝဲပှၤလဲၤကူၣ်လဲၤမၤကၤဝဲလဲၤလီၤဆါဝဲတၢ်ဖိတၢ်လံၤန့ၣ် တဲတသ့လၢၤဘၣ်. ပှၤတၢ်အံမုၢ်အံသၣ်တရၢန့ၣ် ပှၤကညီဒုးတၢ်အိၣ်မူပှၤဒုးကဲဝဲအံသၣ်က့ၤလီၤဧါ. သုသ့ၣ်န့ၣ် နလဲၤကူၣ်လဲၤမၤကၤကူၣ်ဆါမၤဆါဝဲဒၣ်န့ၣ် နပှၤန့ၣ်မုာ်ဂ့ၤမးနၤဧၢ, ပှၤကူပှၤကညီတရၢန့ၣ်ဒီး အတၢ်ထံၣ်ထီၣ်ဝဲပှၤမ့ၢ်ကူၣ်လဲၤမၤကၤ ပှၤမ့ၢ်ဟဲလီၤဘၣ်လၢအဟံၣ်အဃီန့ၣ်, နသုသ့ၣ်န့ၣ် တၢ်တူၢ်လိာ်ခီၣ်ဆၢဝဲဒီးသံဒီးမ့ၤဒီးမ့ၤဒီးထံဒီးလီၤမံလီၤဂဲၤလီၤ. ဘၣ်မနုၤအဃိလဲၣ်, တၢ်တဲဝဲတၢ်လၢဖးကၠီၣ်တဲာ်န့ၣ် ကဲဝဲပှၤတဂၤလၢသးဂ့ၤ, အဃိန့ၣ် နကဲဝဲပှၤကညီလၢအဲၣ်ခိၣ်ဃၢၤ အဲၣ်တူၢ်လိာ်ပှၤတမှံၤ, အဃိန့ၣ်ဒီး အဒံၣ်အဖိအဖိအလံၤန့ၣ် အိၣ်မူပၠးဝဲအဒိအတဲာ်ကန့ၣ်အဃိဒီး အတၢ်မၤထွဲဝဲအခံကန့ၣ် အတၢ်မၤဝဲဒ်သိးဒီးဝဲမၤဝဲအသိးန့ၣ် ဒ်သိးလၢ ယိၤကလုာ်ဒူၣ်သ့ၣ်တဖၣ်န့ၣ် တနီၤဒံးလီၤ ဖဲန့ၣ်အခါန့ၣ် အတၢ်ကူၣ်လဲၤမၤကၤသ့ၣ်တဖၣ်န့ၣ် ဝဲဆါဝဲယံာ်ထီၣ်အါထီၣ်ယံာ်ထီၣ်အါထီၣ်တဘျီန့ၣ် ယိၤတရၢန့ၣ်ကွၢ်ဝဲအါ ပှၤကညီကလုာ်ဒူၣ်ဟဲက့ၤထီၣ်အိၣ်ဝဲဖဲတရၢန့ၣ် နပှၢ်ကဲဝဲပှၤကညီလၢပှၤသူၣ်ဂ့ၤသးဝါ ပှၤအဲၣ်ခိၣ်ဃၢၤအဲၣ်တူၢ်လိာ်တမှံၤလီၤမုၢ် နဒ်န့ၣ် ကဘၣ်က့ၤတဲပညါလိာ် က့ၤတဲပညါပၢ်ထံၣ် ဒ်သိးလၢခါဆူညါ ပမ့ၢ်ဟဲကူၣ်လဲၤမၤကၤ ပမ့ၢ်ဟဲဆါတၢ် ပမ့ၢ်မၤသကိးအီၣ်သကိး ဒ်သိးလၢတၢ်ဘၣ်ဂံာ်ဂုာ်လိာ်သးသုဒိၣ်န့ၣ် ပကမၢပစီၤပၤဟဲ ပလိၣ်ပပၢ်ဟဲဃ့န့ၢ်ညီပှၤခွဲးထံၣ် က့ၤတဲပၠးဝဲအကၠီလိာ်ကၠီပၤတၢ် က့ၤတဲပၠးဝဲအကၠီလိာ်ကၠီပၤန့ၣ် အကၠီလိာ်ကၠီပၤဃီဒီး ဟဲဝဲတုၤလၢ ဖးကၠီၣ်တဲာ်အအိၣ်န့ၣ် လၢပှၤဖဲန့ၣ်တရၢန့ၣ် အကီၢ်ကစၢ်ဖးကၠီၣ်တဲာ်ကၠီၤပၤအိၣ်န့ၣ်သု တဲသကိးတၢ်န့ၣ် ကၠီၤပၤန့ၣ်ဃ့ဝဲတၢ်ခွဲးတၢ်ယာ်ဒ်သိးလၢအဒံၣ်အဖိအဖိအလံၤန့ၣ် ကကူၣ်လဲၤမၤကၤတၢ် ကတီဆါတၢ် ဒ်သိးလၢတၢ်ဘၣ်ဂံာ်ဂုာ်သုတအိၣ်တဂ့ၤန့ၣ် လၢအထံအကီၢ်ဒီး အဝဲအထံအကီၢ်ဒ်န့ၣ်မး ဟဲဃ့ဝဲတၢ်ခွဲးတၢ်ယာ်ဒ်န့ၣ်သု ဒီးမ့မ့ၢ်လၢ ဖးကၠီၣ်တဲာ်ဃီဒီးတဲဝဲအၢ သ့ၣ်ညါဝဲန့ၣ်ဒ် ကွၢ်လၢနဒံၣ်နဖိနဖိနလံၤဟဲမ့ၢ်မုာ်လီၤ. ဝဲဒ်တမ့ၢ်လၢပအဲၣ်တၢ်သူၣ်က့ၣ်သးကါတၢ်စုကၠူၣ်ခီၣ်တကးက့ဘၣ်. အဃိန့ၣ် တၢ်ဂ့ၢ်ကီတအိၣ်ဘၣ်န့ၣ် ပှၤဟ့ၣ်အီၤတၢ်ခွဲးတၢ်ယာ်လီၤ. ယိၤကၠီၤပၤန့ၣ်က့ၤဝဲဒၣ် ယိၤကၠီၤပၤန့ၣ်က့ၤဘၣ်ဆၣ်သနာ်က့န့ၣ် တၢ်တဲဝဲပှၤ နလၢခံန့ၣ် အဝဲဟဲသူၣ်လီၤဆီလီၤဝဲအသးန့ၣ် ဖဲန့ၣ် ကစၢၢ်န့ၣ်တဘူးတယံၤဒီး အဝဲဒၣ်ဖးကၠီၣ်တဲာ်အိၣ်ဝဲအတဝီလၢကိးဝဲလၢ ကီၢ်က့မဲတဖျၢၣ်န့ၣ် အဝဲဟဲသူၣ်လီၤသးဖဲန့ၣ်ကစၢၢ်တဖျၢၣ်ခံဖျၢၣ်ဘၣ်ခီန့ၣ် ဖဲန့ၣ်အိၣ်သူၣ်လီၤဝဲတၢ်လီၢ်တၢ်ကျဲတနီၤန့ၣ် မ့မ့ၢ်လၢကၠိခဲအံၤ ပှၤကိးဝဲလၢ Bangkok ဒီးနီၤ ပှၤကိးဝဲလၢ Bangkok ဘီကီးဧါ ယၤန့ၣ်မးနီၤ ယိၤကီၢ်တၢ်တဲဝဲဒၣ်လၢယိၤကီၢ်န့ၣ် အခိၣ်သ့ၣ်လၢယိၤအိၣ်ဆိဝဲလၢပျၢၤလၢညါန့ၣ် ယိၤအိၣ်ဝဲအလီၢ်န့ၣ် ကဲဝဲဒၣ်ဘီကီး Bangkok ကီၢ်လီၤဝါကိးလၢ Bangkok ပှၤကညီဒ်ဝါကိးလၢဘီကီးဝံၤလီၤ ဝ့ၢ်ဘီကီးနီၤ သုသ့ၣ်န့ၣ်အိၣ်သူၣ်လီၤသးလၢဝ့ၢ်ဘီကီး အဃိန့ၣ် အသုသ့ၣ်န့ၣ် ဟဲအိၣ်သူၣ်လီၤသးဖဲန့ၣ် ဟဲကူၣ်လဲၤမၤကၤတၢ် တီလိၤတီလဲတၢ် ပှၤပှဲၤဒီးတၢ်သူၣ်ဖှံတၢ်သးဖှံန့ၣ် ဒီးတၢ်တဲကဒီးမ့မ့ၢ်လၢဖးကဝၣ်တကပၤန့ၣ် အဝဲန့ၣ်အိၣ်ဝဲလၢ အလီၢ်အကျဲအဟံၣ်အဃီန့ၣ် ဝဲပှၤတဂၤန့ၣ် တမျိုးကက့ၤလီၤ. ဒီးဒံၣ်အဖိအဖိအလံၤတရၢန့ၣ် ပှၤဘၣ်ဃးလၢခူပူၤပှၢ်ပူၤန့ၣ် အဝဲန့ၣ်ဟးဃုသ့ၣ်ညါဝဲဒၣ်ဒ်သိးလၢ တၢ်ဂ့ၤတၢ်ဝါ တၢ်ထူးတၢ်တီၤလၢန့ၣ်တရၢန့ၣ်နၤဧၢ, ဘၣ်ဃးလၢဟီၣ်ခိၣ်လာ် လၢာ်လ့သ့ၣ်တဖၣ်န့ၣ် ဘၣ်ဃးလၢဖးကဝၣ်န့ၣ် အတၢ်ဂ့ၤတၢ်ဝါတၢ်သ့တၢ်ဘၣ်န့ၣ် အိၣ်လၢန့ၣ်တကပၤ, အဃိန့ၣ် သုသ့ၣ်ဒီပုၢ်ဝဲၢ်ခံဂၤန့ၣ် တဂၤလၢလီၢ်ကျဲ တဂၤလၢသနၢၣ်ဒၣ်ဝဲန့ၣ်ဒီး တၢ်သ့တၢ်ဘၣ်ဒ်အိၣ် တဂၤတမံၤတဂၤတမျိုးက့ၤလီၤ. အဃိန့ၣ်ဒီး အသုသ့ၣ်န့ၣ်အိၣ်ဝဲလၢတၢ်သူၣ်ခုသးခုအပူၤန့ၣ်, မ့မ့ၢ်လၢယိၤသ့ၣ်တဖၣ်န့ၣ် ဒ်သိးဒီးလၢ အအိၣ်တ့ၢ်ဝဲဒၣ်လၢ Cambodia မ့ၢ်ဂ့ၤ, ပှၤကူပှၤကညီလၢအိၣ်တ့ၢ်လၢ Cambodia မ့ၢ်ဂ့ၤ, ဒီးယိၤန့ၣ်လၢအိၣ်တ့ၢ်ဒ်လၢသရူးကီၢ်သ့ၣ်တဖၣ်န့ၣ် တၢ်တဲဝဲပှၤဟဲက့ၤလီၤအါထီၣ် တဲတသ့လၢၤဘၣ်. ပှၤဟဲက့ၤသူၣ်လီၤဆီလီၤဝဲသးန့ၣ် ဒ်ယံာ်ဒ်အါထီၣ်, ဒ်ယံာ်ဒ်အါထီၣ်န့ၣ် မ့မ့ၢ်လၢ Cambodia တၢ်လီၢ်တၢ်ကျဲလၢန့ၣ်တရၢန့ၣ်ဒီး ပှၤကူပှၤကညီလၢအိၣ်တ့ၢ်ဖဲန့ၣ်စှၤမ့ၢ်ဂ့ၤ, ဟဲက့ၤထီၣ်ပျီထီၣ်ဝဲအိၣ်က့ၤ, ထီၣ်ဒံၣ်ထီၣ်ဖိထီၣ်လံၤထီၣ်အါထီၣ်ဖဲန့ၣ်ဒီးအိၣ်က့ၤ, ဒီးတၢ်တဲကဒီးဝဲလၢ ပှၤကူပှၤကညီန့ၣ် စှၤဂၤအကျါန့ၣ် လၢသုသ့ၣ်န့ၣ်အဲၣ်ဘၣ်ဝဲဒၣ်ဒ်သိးလၢယိၤအတၢ်ကူတၢ်သိး ကဲဝဲဒၣ်လၢယိၤအလုၢ်အလၢ်တရၢန့ၣ်, ပှၤသုသ့ၣ်န့ၣ်ကူထီၣ်သီထီၣ်ယိၤအတၢ်ကူတၢ်သိးန့ၣ် အိၣ်တနီၤက့ၤ ဘၣ်ဆၣ်သနာ်က့န့ၣ် တမ့ၢ်လၢအသးန့ၣ်လီၤဂာ်ယိၤတမ့ၢ်ဘၣ်. ခီဖျိလၢကဲဝဲဒၣ်ယိၤန့ၣ် အတၢ်ကူတၢ်သိးသ့ၣ်တဖၣ်န့ၣ် ဝဲဖျါဒဲးကံၣ်ဒဲးဝ့ကတြ့ၣ်ကတြိၣ်ယံၤလီၤ. အဃိန့ၣ်ဒီး အသုသ့ၣ်န့ၣ် ကဲဝဲဒၣ်ယိၤအတၢ်ကူတၢ်ကၤဒီး ကူကၤဝဲဒၣ်ယိၤအတၢ်ကူတၢ်ကၤန့ၣ် အိၣ်ကဒီးတနီၤန့ၣ်လီၤ. အဃိန့ၣ်ဒီး မ့မ့ၢ်လၢယိၤသ့ၣ်တဖၣ်န့ၣ်ဒီး တဘျီအံၤန့ၣ် ပှၤကညီသ့ၣ်ညါဝဲလၢပှၤကညီန့ၣ် က့ၤထီၣ်ဝဲလၢတၢ်လီၢ်လၢထးတတီၤန့ၣ် မၤသးအါန့ၢ်လၢလၢ်တတီၤအဃိန့ၣ် သုသ့ၣ်န့ၣ်ဒီး အါဒၣ်တက့ၢ်ဒီး ဟဲက့ၤထီၣ်ပျံၤစိာ်ဝဲဒၣ် အသမူသကိးအဒူၣ်ဖိထၢဖိလၢ ဟဲက့ၤထီၣ်ဝဲဒၣ်လၢ နဖးကၠီၣ်တဲာ်အလီၢ်အကျဲလၢထးတကပၤန့ၣ်လီၤ. အဃိနီၤ ကဲနီၤဒီပုၢ်ဒီဝဲၢ်သ့ၣ် နပှၤဒိကနၣ်တၢ်ဖိသ့ၣ်တဖၣ် မ့ၢ်ဘၣ်ဃးလၢနီၤ မုၢ်ယဲၢ်ဖဲ မုၢ်ယဲၢ်ဖဲအကိးခံကိးတကိး ဘၣ်ဃးလၢ နဖးကၠီၣ်တဲာ် ဒီး ဖးကဝၤ ပှၤဒီပုၢ်ဝဲၢ်ခံဂၤအံၤအဂ့ၢ်အကျိၤ လၢဘၣ်တၢ်ကိးဝဲဒၣ်လၢကီၢ်ကၠီၣ်တဲာ်ဒီးဝ့ၢ်ကံၢ်မဲကဲထီၣ်အဂ့ၢ်န့ၣ် အကွဲးဒၣ်တၢ်တကိးလီၤ. လၢသၢကိးတကိးန့ၣ် ကဘၣ်ဃးကဒီးဝဲဒၣ်လၢကီၢ်ကၠီၣ်တဲာ် ဒီးဝ့ၢ်ကံၢ်မဲန့ၣ် ယိၤပၢက့ၤဝဲဒၣ်, ယိၤပၢက့ၤ ကီၢ်ကၠီၣ်တဲၣ်ဒီးဝ့ၢ်ကံၢ်မဲအဂ့ၢ်အကျိၤ. အဃိန့ၣ်ဒီး တၢ်တဲသ့ၣ်တဖၣ်ဒုးအိၣ်ဝဲဒၣ် တကွဲးဖိတကွဲးဖိဒီးဖုၣ်လီၤ. မ့ၢ်ဖုၣ်ဒီးယတဲလၢဖုၣ်, မ့ၢ်ထီဒီးယတဲလၢထီလီၤ. အဃိန့ၣ် မ့မ့ၢ်လၢဖးကၠီၣ်တဲၣ် တၢ်တဲဝဲအိၣ်ဝဲတၢ်လီၢ်တၢ်ကျဲတရၢန့ၣ် ကၠိဆၢကတီၢ်ခဲခါခဲန့ၣ် ပှၤကိးက့ၤဝဲဒၣ်လၢကီၢ်ကၠီၣ်တဲၣ်, ပှၤတနီၤနီၤန့ၣ် ပှၤကိးလၢပှၤကၠီၣ်တဲၣ်ဖိ, အန့ၣ်လၢပျၢၤလၢညါန့ၣ် ကဲဝဲဒၣ်ဖးကၠီၣ်တဲၣ် ထံအကီၢ်အခူအဝ့ၢ်လီၤ. ကီၢ်ကၠီၣ်တဲၣ်, ဒီးမ့မ့ၢ်လၢ ဝ့ၢ်က့မဲန့ၣ် ခဲခဲအံၤန့ၣ် ပှၤကိးကဒါက့ၤဝဲဒၣ်လၢ ကံၢ်မဲ, ကံၢ်မဲ, ဘၣ်ဆၣ်သနာ်က့န့ၣ် ယိၤန့ၣ်တကိးဝဲလၢကံၢ်မဲဘၣ်, ယိၤန့ၣ်ကိးဝဲလၢက့မဲလီၤ. ပှၤကညီလီၤ ပှၤကိးက့ၤဝဲလၢကံၢ်မဲန့ၣ်, ဘၣ်ဆၣ်သနာ်က့ဒီး မ့မ့ၢ်လၢ ဖးကၠီၣ်တဲၣ်, ကီၢ်ကၠီၣ်တဲၣ်ဒီး ပှၤတကိးဝဲလၢအတၢ်ဂုၤတၢ်ဂၤဘၣ်, ပှၤသးပှၢ်ကိးဝဲကီၢ်ကၠီၣ်တဲၣ်ဒီး ဖးကၠီၣ်တဲၣ်အဝ့ၢ်န့ၣ် တုၤလၢမုၢ်မဆါတနံၤလီၤ. အဃိန့ၣ်ဒီး ပကခီကနၣ်လၢသၢကိးတကိး, တၢ်သၢကိးတကိးန့ၣ် တၢ်ဆီတလဲအိၣ်ထီၣ်သးအဂ့ၢ်အကျိၤကလဲၣ်ကလဲၣ်န့ၣ် ကဖျါထီၣ်လီၤ. ဘၣ်ဃးလၢ အဝဲက့မဲန့ၣ် ပှၤကိးတလဲက့ၤဝဲလၢကံၢ်မဲ, မ့မ့ၢ်လၢ ဖးကၠီၣ်တဲၣ်သံဂၤလီၢ်ခံန့ၣ် ပှၤကိးက့ၤဝဲလၢအမံၤလၢအကအိၣ်လီၤမး ကဖျါလီၤသၢကိးတကိးန့ၣ်. အဃိန့ၣ်ဒီးတမံၤဂ့ၤတမံၤဂ့ၤ, မ့မ့ၢ်လၢတၢ်ခံကိးတကိးန့ၣ် ယတဲဒ်ဘၣ်သ့ၣ်သ့ၣ်ဒ်ကလီၤတိၢ်လီၤတဲာ်လီၤဖျဲးလီၤဟိကမူၤကမၣ်တလၢကၠီပှၤအိၣ်လီၤ. ဒီးမ့ၢ်တလၢတပှဲၤဘၣ်န့ၣ် ဝံသးစူၤလီၤ. စံးဘျုးအဝဲကနၣ်တၢ်ဖိကိးဒံကိးဂၤဒဲး လၢကနၣ်ဘၣ်တၢ်တဲ ဒီးဟ့ၣ်ဂံၢ်ဘါဘၣ်ဝဲမုၢ်ယဲၢ်ဖဲနီၤ, ယသ့ၣ်ညါမုၢ်ယဲၢ်ဖဲဒ်ပှၤကညီကနၣ်ဝဲတမုာ်အါဘၣ် ဘၣ်ဆၣ်သနာ်က့ဒုး ယတဲလီၤဒ်ယကတဲညီတုၤလၢအကတၢၢ်လီၤ. မ့ၢ်မုာ်တမုာ်ဒ်သ့ၣ်ညါဘၣ်. ဒီးပှၤတနီၤဒီး လၢမ့ၢ်နာ်ဝဲတရၢတနာ် မ့ၢ်တနာ်တရၢဒီးမၤတဘၣ်ယံၤဘၣ်, တၢ်ကဲဝဲဒၣ်တခါဒ်ပှၤကညီတၢ်စံၣ်စိၤတဲစိၤလီၤမး, ကလီၤဝဲတဆီတဆီတုၤလၢဖုဖးဂီၤအဂ့ၢ်အကျိၤန့ၣ်, ဘၣ်ဆၣ်သနာ်က့ဒုး ဖုဖးဂီၤဒုး ကဲထီၣ်သးဒ်လၢမုၢ်ယဲၢ်ဖဲပူၤကွံာ်ဖးယံာ်မး အဝဲကဲထီၣ်က့ၤသးလၢခံမးနီၤ. အဃိန့ၣ်တမံၤဂ့ၤတမံၤဂ့ၤ ပတၢ်ဆၢကတီၢ်မ့ၢ်ဒၣ်ပှဲၤလီၤ. မ်သုကမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဒံကိးဂၤဒဲး, အဝဲန့ၣ်မ့ၢ် Sakura Story အတၢ်ဆၢဂ့ၤဆၢဝါဘၣ်နသုကိးဒံနီၢ်ဂၤဒဲးလီၤ. တၢ်ဘျုးလီၤ.